နံၤညါအံၤ နၤဒီးယၤ တၢ်ဖံးတၢ်မၤတအိၣ်ဧါ ပလဲၤဟးမုၣ်ကနီၤခံဂၤ. ဒီးလဲၤဒီးလဲၤယၤ ဒီးနကလဲၤဟးမုၣ်ကနီၤဖီလာ်. ယဆိကမိၣ်ကလဲၤကးအဲၣ်ဝဲ နဖါတံၢ်သုးခံအဖိမုၣ်ဒံး တဘၣ်အီၤ. ဘၣ်ဝဲ ဘၣ်ဝဲ သ့ၣ်ဆါလီၤ. သ့ၣ်ဆါနီၤ. သ့ၣ်ဆါလီၤ. မ့မ့ၢ်ကန့ၣ်ဒုးကဲ ယကမၤခံမၤလၤသး ယမ့မ့ၢ်ကဒုးပ့ၢ်ဘၣ်လီၤ. ပ့ၢ်ဝဲကနၤလီၤ. ကနၤလံဧါ. အကမၤဒ် ဟဲကၠီယၤ ယမဲာ်ကလၤဒံး. မဲာ်ကလၤ. မဲာ်ကလၤ ကမၤခံမၤလၤသးကဲဖိမး. တၢ်ပိာ်ခွါဒံး ဆိကမိၣ်ဒုးဂ့ၤဒုးဂ့ၤဒံး တၢ်မ့ၢ်ဒၣ်အလိၣ်ကဲဝဲဒံး. မၤသးဒ်ပျဲ ကဲယၤ. ကနၤလီၤ. ကနၤလီၤ. လိၣ်ဒံး ခီဒုးမ့ၢ်အိၣ်ဒီး မတၤလီၤ. မဲာ်ကးနီတဘ့ၣ်ဒုးကနၤန့ၣ်. အဟဲကၠီမ့ၢ်ကန့ၣ် ယၤဒံး အ့ၣ်တၢ်ကပၢ်ဂ့ၤ ယၤ. ကနၤလီၤ. မၤသးဒ်လံ ကအဲၣ်ကန့ၢ်ယၤ ကွၢ်န့ၣ် ပ့ၢ်ယၤ. ပ့ၢ်ဝဲ ပ့ၢ်ဝဲ. အၢ မ့ၢ်ပ့ၢ်န့ၣ်က့ၤလံ ပတဲအါတဲယၤလီၤမ့ၢ်ယၤ. ပကလဲၤဃီယၤ. လဲၤယၤ. လဲၤ. လဲၤ. လဲၤဆိနၤမ့ၢ်ယၤ. အဝဲပမ့ၢ်ဟးထီၣ်ဒုး ပကဘၣ်လီၤဒုး လီၤဝဲဒုးဟဲက့ၤဘၣ်န့ၣ် ခွါ တၢ်အံၤမ့ၢ်ဒီးကစၢ်အိၣ်ဂၤယၤ အကရဲအိၣ်မးသးမနုၤ ဟဲ အဘျဲ နကိးဝဲဒ်မး ဖါတံၢ်သုးခံန့ၣ်. ယကိးတဘူၣ်ဘၣ်လၢ နကိးတဘူၣ်ဧါ. ကိးဘူၣ်ဘၣ်. မ့ၢ်ဝဲလဲၣ်န့ၣ်. မ့ၢ်ဝဲ. ယဆိကမိၣ်ဒီးယကွဲန့ၣ်နၤ ယကဆၢသၢဝဲနၤဒိၣ်ဒိၣ်ဆံးဒီး နတၢ်ဒုး ကိးတဘူၣ် ကိးဝဲဒ်ဧါ. ကိးဘူၣ်ဘၣ်. အတဲဝဲ ကၠီဃံန့ၣ်အဒိမး. မ့ၢ်ဧါ. မ့ၢ် မ့ၢ်ယၤန့ၣ် အဒိယၤန့ၣ် ဘၣ်ကိးတၢ်မ့ၢ်ဆူလီၤမ့ၢ်ဧါ. ယကကိးဒ်နီၤ. ယမၢနၤတန့ၢ်ဘၣ်ဒီး ယကစၢ်ဘၣ်မၤလီၤ ယကကွၢ်ဟုၣ်ဝဲဒ်ဧါ. ဝဲကၠီဃံ ဝဲကၠီဃံ ဝါ ဟဲကိးညီတၢ် ဘၣ်လၢကၠီပှၢ်ဂၤဒီး ကစီၤဘီမ့ၢ်နီၤ နကိးတၢ် လိၣ်မံၤမံၤအီၤ ဟဲမး ထံဂၤတၢ်လိၣ်မံၤမံၤကဝဲဟဲလၢ တၢ်လိၣ်ဝဲသု တၢ်လိၣ်မ့ၢ်တအိၣ်ဒီး ပဟဲကိးနၤဝဲလဲၣ်. ဒီး နတဟဲယအိၣ်ဒီး ဆိကမိၣ်တၢ်လိၣ်မ့ၢ်ဒီး နတဲဒီးတၢ်လိၣ်အိၣ်ဝဲသုတဘၣ်ဒီး ကအိၣ်ဖးဒိၣ်တလိၣ်ဝဲနီၤ. နတဟဲ ကးကျီယၤတၢ်ကါနီတဘျီယဲဘၣ်. နသ့ၣ် ဟဲထီၣ်သၢ ဟဲထီၣ်သၢ တၢ်လိၣ်အိၣ်ဒီးဟဲထီၣ်သၢ ဟဲထီၣ်ထဲသ့လီၤ. ဟဲထီၣ် ဟဲထီၣ်. ဒီးနမ့ၢ်ကိးထီၣ်ဘၣ်ဒီး ပကလဲၤထီၣ်ဝဲဆိကမိၣ်ဒီး နတကိးဘၣ်မ့ၢ်ကလဲၤထီၣ်တဘူးက့ၤဘၣ် ဟဲပျဲ တကိးဘၣ်လံ လဲၤထီၣ်ယၤ လဲၤဆူနၤမ့ၢ်ညါသု. လဲၤဆူနၤသနာ်. မၤဒီးလံ ယပျဲၢ်တဂၤ ယမ့ၢ်မၢတၢ်န့ၣ် မၤယၤကဲအံၤကိးထံၣ်လီၤ. ပှၤမ့ၢ်နၤ လဲၤ ကိးတခံ ဒီး ကၠီခံဂၤဒီး ဖဲတုၤလၢနအိၣ်ဒီး တၢ်လိၣ်တၢ်ထါဒ်ဒီး အိၣ်ဝဲကိးထံၣ် ဘၣ်ဆၣ်ဒီး ဆိကမိၣ်ဒီးကတဲဝဲနၤဒီးတဲ တဘူၣ်ဘူၣ်ဝဲက့ၤဝဲမး အါကူအါနၢ်ဝဲနၤက့ၤ. အ့ဟ့ဒီး စီၤဘီဂၤ ပှၤကညီဖိဒ်သိးဒီးလိၣ်ဧါ တၢ်လိၣ်တၢ်ထါလၢတၢ်လိၣ်တၢ်တဲအိၣ်ဒီး နတဲသု လိၣ်နီတမံၤလၢပှၤကညီဘၣ်ဒီး တမ့ၢ် ပှၤကီပှၤခဲယဲၢ်ဒီး နဘၣ်သးတဲဒီးနတဲသ့မး လိၣ်နီတမံၤဝဲလဲၣ်. တၢ်လိၣ်ကးအိၣ်နကးဃီဒ်သိးဝဲဒၣ်န့ၣ် ကတဲနီၤ ကဲပှၤကညီတဂၤလၢတလိၣ်ဘၣ်မး တၢ်ကးလၢပတူၢ်လိာ်သ့ဒီး ပကတူၢ်လိာ်ဝဲနၤ မ့ၢ်တသ့ဘၣ်ဒီး ပကတဲဝဲနၤလိၤလိၤယါန့ၣ်မး. ယဲဒၣ်န့ၣ် အဲၣ်ဒိးပှၤကညီတဂၤလၢလိၤလိၤလီၤမး. တဲမ့ၢ်သ့ဒီးသ့ မ့ၢ်တသ့ဘၣ်ဒီးတသ့ဘၣ်လီၤမး. ယဲဒၣ်ကဲပှၤကညီယါန့ၣ်န့ၣ် တဲဂီၤတဲဂီၤ တၢ်လိၣ်အိၣ်တဲတဲဂီၤ. ကၠီဃံနတဲတၢ်ဒီး ယကနၣ်မုာ်မးနီၤ. ဘၣ်ဆၣ်နတဲတၢ်ဒီးအဝဲ ပအိၣ်ဒၣ်ဒီးပှၤကညီဖိလဲၤလဲၤအီၤဒီး ပှၤယကနၣ်ဖးဘၣ်ယနၢ်ညါ. ယဆိကမိၣ်ဒုးပျဲ ပအိၣ်ဒၣ်ဒီးတၢ်မံညီၤဒုးအိၣ်နီတဒုဘၣ်န့ၣ်, ပအိၣ်ဝဲပှၤကညီလဲၤလဲၤအီၤန့ၣ်, တပျဲမ့မ့ၢ်တန့ၣ်ဒီး နတဲပျးယဲကျိာ်ဒ် နတဲပျးအဝဲနဖါတံၢ်သုးခံဒံး. တဲဘူၣ်ဘၣ်သး. မၤဒီးလံနၤ, ယမၢနတဲတၢ်ဘျီ တဲတဘူၣ်ခံဘျီ, တဲဒ် နတဲဝဲဒ် ယကကနၣ်လီၤဒ်. တဲတဘူၣ်ဘၣ် ပှၢ်တၢၢ်လီၤသး တဲတဘူၣ်ဘၣ်. ဒီးယပျဲၢ်တဂၤဒီး ယဆိကမိၣ်ဒီး ဟဲပိာ်ယခံဒီး ကဆၢသၢဝဲဒိၣ်ဒိၣ်ဆံးဒီး ပှၤတကဲထီၣ်ဘၣ်, ဘၣ်ထီၣ်တပူၤဒံးဘၣ်. ဒီး ကၠီဃံ ယဆိကမိၣ် ယကတဲဝဲနၤလိၤလိၤမး, ဒီး ယကတဲနၤလိၤလိၤ ယလံၣ်တၢ်ဘၣ်ဘၣ် ယကဲပှၤကညီဖိဒီး ယလံၣ်တၢ်ဘၣ်မး, အဝဲ အအံၤ နဖိမုၣ်တၢ်လဲၤဖဲလဲၣ် ယဘၣ်ထံၣ်နီတဂၤလဲၣ် မ့ၢ်အလဲၤဖဲလဲၣ်, ယဆိကမိၣ်ဒီး ယကစးအဲၣ်ဘၣ်နဖိမုၣ်တထံၣ်ဂၤ ယတဲနၤလိၤလိၤမး သးထီၣ်ယၤတဂ့ၤနီၤ. နစးယဖိမုၣ်ဒီး နသ့ၣ်ဒီးအတအိၣ်ဒီးနီတဂၤမး ခဲအံၤန့ၣ်, အလဲၤတၢ်လၢလံ ဒီးနစးအဲၣ်ယဖိမုၣ်ဒီး ယတဲနၤဘၣ်သ့လဲၣ်နၤနၤဂၤအံၤ, နသးပှၢ်လံဒီး နကၠီနီၣ်ပျဲၢ်ကၠီပှၢ် လီၤဃူလီၤဃးလံ နစးအဲၣ်ယဖိမုၣ်ဒီး နသ့ၣ်ယၤန့ၣ်တလိၣ်ဘၣ်မး, အဝဲဒၣ် မ့မ့ၢ်လၢယဖိယလံၤဒီး အန့ၣ်လိၣ်တဲဘၣ်ယၤဘၣ် ယမ့ၢ်တဲလၢသးတဲန့ၣ်, ယဖိမုၣ်ကွၢ်မ့ၢ်ဂ့ၤသ့ၣ်ဒီး ယဆိကမိၣ်ဒီးယတအဲၣ်လၢနၤဘၣ်မး, တၢ်ဘၣ်မနုၤဃိလဲၣ် အတကြၢးယဖိမုၣ်ဂၤမး, ယဖိမုၣ်ဒီးတၢ်အဒိၣ်အသီယံၤန့ၣ်ဒၣ်တၢ်နပှၤလံဒီး, ယဆိကမိၣ်ဒီးအတကြၢးယဖိမုၣ်အဃိဒၣ်န့ၣ်, ယဖိမုၣ်မ့ၢ်အဲၣ်ဘၣ်နၤဘၣ်ဆၣ်ဒီး လၢယၤဒီးဘၣ်ဒီး ယတဲနၤလိၤလိၤ ယၤပိာ်ခွါကဲတၢ်လိၤလိၤမး, တဲနၤလိၤလိၤမဲာ်ညါလီၤ ဘၣ်ဒီး ယကိးမၤနၤ ယကိးမၤတကဲဘၣ်မး တဲနၤလိၤလိၤလီၤ. အမ့ၢ်ယဒ်ယဖိဒီးသ့ၣ်ညါဘၣ်, အလဲၤတၢ်ဟးက့ၤလၢမုၢ်ဟါမး, တဲနၤလိၤလိၤလီၤ. ပှၤပျဲၢ်, ဒီးကၠီဃံဂၤဒီးမ့ၢ်တဲတၢ်မ့ၢ်မၤသးအကလုၢ်သီတဖိမးန့ၣ်, မ့ၢ်ကလဲၣ် မုၢ်ကီးယတဲဘၣ်ဝဲ, ယတၢ်တဲကမၣ်လၢအဝဲ တၢ်လၢဒၢးပူၤဒီး အိၣ်မး ပှၤကညီလၢပသးမံညီၤဒုးအိၣ်ဝဲဒုးဘၣ်ဒီး တၢ်တခါန့ၣ်ဝဲသ့ၣ်ညါဘၣ်ပျဲၢ်ဧၢ. သ့ၣ်ညါဘၣ်. ဒီး မ့မ့ၢ်ကနတဲကျဲၤဝဲယၤနီတစဲးတသ့အီၤ, တဲခဲလၢယဂီၢ်န့ၣ်, တဲသ့ဘၣ်. ပှၤမ့ၢ်နၤမၤဒ်န့ၣ်, တဲတသ့ဘၣ်လဲၤလဲၤလီၤ. အတမ့ၢ်ဘၣ် အတဲမးယသးပှၢ်သးပှၢ် နကွၢ်ဒံး, ယသးပှၢ်ဖးဒိၣ်လံဧါ. သးပှၢ်တစဲးဘံလဲၣ်. အတစဲးဘံလီၤ. ဒီးတစဲးဘံလီၤဒီး အတဲမးယသးပှၢ်ဖးဒိၣ်ညါ, တမ့ၢ်ဘၣ် မ့ၢ်နအကိးအနၢ်ယၤဃီ နတဲဝဲယၤလိၤလိၤဒ်ယဲ, တဲဝဲယၤဒ်နကွၢ်ဒ်ယဲ ယသးပှၢ်ဖးဒိၣ်လံဧါ. တဲနၤလိၤလိၤလီၤနၤ, ဒီးတဲသု, လဲၣ် ဘီၣ်သးခံဘၣ်တဲလိၤလိၤသး, သးပှၢ်ဖးဒိၣ်အံၤလံမး. ဒ်န့ၣ်ဧါ, တၢ်ကူၣ်လဲၢ်ဝဲ, တၢ်ကူၣ်လဲၢ်ဝဲ အတဲယၤမိၢ်န့ၣ်, ဒီးမ့ၢ်ဝဲကၠီခံယကတဲဝဲနၤဒ်ဒီး, ယသ့ၣ်ညါသးမးဝဲ, ယသးပှၢ်နာ်က့ ယသ့ၣ်ညါသးမး, ဘၣ်ဆၣ်ဒီးပှၤကညီယၤန့ၣ်, ယအဲၣ်ဘၣ်နဖိမုၣ်ဒိၣ်အခိၣ်ဃိန့ၣ်ဒီး, ယဆိကမိၣ်ယကဟဲကၢ်ဒီးနၤမး, ဘၣ်ဆၣ်ဒီးနကလုၢ်လီၤဝဲတလီၤဂ့ၤဒီး ဝဲယအဲၣ်ဘၣ်ဒိၣ်ဒီး ယဟဲတုၤမးလၢနဒၢးဒုဒီး, ယဆိကမိၣ်ယကခံဘၣ်မး, ယကစးဝဲနၤထံၣ်ဒီး မ့ၢ်နဖိမုၣ်တဂၤ မ့ၢ်အလဲၤဖဲလဲၣ်ယန့ၣ် ဒီးတၢ်နဂၤနကၢ်တၢ်လီၤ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  ပတဲနၤပအိၣ်နီတဂၤဘၣ်, အဟးက့ၤမုာ်ဘၣ်လီၤ အလဲၤဟး, ပတဲမးနၤလီၤလီၤ နဲဒၣ်ဒုးနကလဲၤလိဖဲန့ၣ်န့ၣ်, ယဒ်ယဖိဒီးဒၣ်, အလဲၤဟးလိာ်ကွဲလၢမုၢ်ဂီၤလံမး ဟးက့ၤဒံးဘၣ်, နကၢ်ဒီးလီၤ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 , နၤတနကၢ်နၤတဘၣ်ဒီး, တၢ်အဘှံးတထီၣ်လၢနဂီၢ်ဘၣ် ယဆိကမိၣ်ယိာ်န့ၣ် လၢနဂီၢ်ဒီး တညီဘၣ်မး နကၢ်နၤတန့ၣ်, တၢ်အပၢ်မ့ၢ်တဘၣ်တၢ်ဒီး အဖိဒီးဘၣ်ဒီး ဆိကမိၣ်တညီဘၣ်မး, နကၢ်နၤတဘၣ်ဒီး အဆူၣ်တထီၣ်ဘၣ်. ပှၤပျဲၢ်, မ့ၢ်ကနၣ်ဒီးလၢဝဲ နဖါတံၢ်သ့ဃံအတဲတၢ်သီၣ်ဒုးဘၣ်ဒီး အတညီခီၣ်သၣ်ဘၣ်. ညီဘၣ်. အဘှံးတထီၣ်ဘၣ်တဖျၢၣ်န့ၣ် ပှၤယကနၣ်ဘၣ်ယနၢ်ပၢၢ်အဲၣ်လိၤလိၤလိၤဧါ. ကမၤဒ်လဲၣ်နၤတၢ်အံၤ, ပအိၣ်ဖဲနၤဂ့ၤဘၣ်ဒီး အဘျုးတထီၣ်ဒုး အိၣ်ပ့ၢ်လၢၤဘၣ် ပက့ၤလီၤယၤ. က့ၤက့ၤပျဲၢ် က့ၤဝဲ, လၢခံဘျီမ့ၢ်ဧါ, ဘၣ်, အပိာ်ခွါဒုး တၢ်သးပှၢ်သံ, အိၣ်ဟးကးအဲၣ်ဒိးလၢဖိဒံဖိသၣ်တကျၢၤသးချံတကွၢ်လီၤအကုဘၣ်, သးပှၢ်လံလိၣ်ဒီးအဖီ တဘၣ်ဒီးပာ်ခိၣ်ပာ်ကညီ, တၢ်ကၢ်န့ၣ်သ့ၣ်အိၣ်တနီၤအံၤပှၤကညီသ့ၣ်, ဘၣ်ဒီးကွၢ်လီၤသးန့ၣ်ဒုးဘၣ်ဒီးဘီၣ်ပဲာ်လဲလီၤ, ခိၣ်ဆူၣ်ခါဆူၣ်ဝါလၢာ်လံ တနီၤသးကဲအိၣ်ဟးက့ၤအဲၣ်လၢဖိသၣ်, တၢ်တပံၤဝဲတပံၤဖးနၤဘၣ်ဒီးဟးဂီၤ အခိၣ်နူာ်ဟးဂီၤဖးဒိၣ်ညါ ပှၤညီတဲယၤန့ၣ် အိၣ်တနီၤနၤ ပှၤယဲဒၣ်ဒီး, ယကွၢ်တဒူလၢခိၣ်ဒုးတၢ်အိၣ်ကိးမံၤမး, တၢ်ပသးပှၢ်န့ၣ်သ့ၣ်ဘၣ်ဘျီန့ၣ် မဲာ်ချံလီၤဘီၣ်ယဲန့ၣ် ဘၣ်ဃးကွၢ်ဖိသၣ်က့ၤကအိၣ်တနီၤ. ဒီးပျဲၢ်တမ့ၢ်ဘၣ်ဒီး, ယဖါတံၢ်သ့ၣ်ဃံဂၤဒီး တဲမးယသးပှၢ်သးပှၢ်မၤမၤလၢဒီး, ယကွၢ်လၢမ့ၢ်ကလးပူၤဒီး ယဒိၣ်တၢ်ဒီး ဖးဂ့ၤညါယဲဒီး, ပှၤမၤတထံၣ်သီၣ်ဒီးသးပှၢ် ခံထံၣ်သီၣ်သးပှၢ်ဘၣ် ဘၣ်ဒိသးခိၣ်မ့ၢ်ဒိၣ်မး, ပျဲၢ်ဧၢ, ဘၣ်ဒိန့ၣ် အလဲၤခိၣ်မ့ၢ်ခီၣ်ထံးန့ၣ်နဟူဧါ, ပှၤ ကမၤဒ်လဲၣ်နၤဒ်အံၤ, ယဆိကမိၣ် ပကလဲၤဟးတဝၢ်နီတလိၣ်ဘၣ်ယၤ, ဘၣ်ဝဲ နကလဲၤဖဲလဲၣ်အံၤ, ယဆိကမိၣ်ယၤအံၤမး ပျဲၢ်, အဝဲ လၢတၢ်ဒ့ပူၤန့ၣ် အဝဲ တၢ်မိၢ်ဖးအိၣ်ဂၤ နသ့ၣ်ညါယၤ, မိၢ်ဖး, မိၢ်ဖးဂၤန့ၣ်, ယကလဲၤအိၣ်ကိးဟ့ၣ်, လဲၤယၤ, တၢ်ပလဲၤ ပဟဲလၢဒီး အဘျုးအဖှိၣ်တအိၣ်နီတမံၤဒီး, ဆိကမိၣ်တၢ်မိၢ်ဖးနာ်က့ တယွ့လၢၤဘၣ် ပှၤကညီယၤ, မ့ၢ်လံ, တနံၤညါဘၣ်မတၤဒ်လဲၣ်, အဝဲ စဲးဝံလၢယၤဖးဒိၣ်လံမ့ၢ်ယၤ, ဟးလီၤခီန့ၣ် ကဘၣ်အီၣ်တုၤလၢမုၢ်ဟါဒီးကဘၣ်အီၣ်ထံမးမ့ၢ်ဧါ, ကဲပလဲၤခီမ့ၢ်ယါနီၤ, လဲၤ လၢနီၢ်က့ တမ့ၢ်ညါနကိးဝဲဒၣ်, မၤတၢ်လီၤလံနၤအံၤ မ့ၢ်နကိးတၢ်နကိးတဘူၣ်ယလဲၤနၤ, နကိးစါကွၢ်လံ နကိးစါကွၢ်လံ, ယကိးတဘူၣ်ဘၣ် ကိးနၤန့ၣ်, ဝံၤဒၣ်လံ, နတၢ်လံ, မ့ၢ်နၤန့ၣ်မ့ၢ်ယကစၢ်ကကိးနီၤ, ဟဲဟဲ နီၢ်က့အိၣ်ယၤ နီၢ်က့အိၣ်ယၤ, နမတၤလီၤ, နီၢ်က့အိၣ်ဝဲ, နၤလီၤအကၠီဘီ, ဟဲထီၣ်လၢဒဲးပူၤသု, ပဘျဲ, ကိးထီၣ်ပှၤလံ, လဲၤထီၣ်ဆူနၤမ့ၢ်ညါ, မၤကၤလီၤလံ, လဲၤတမ့ၢ်ဘၣ် မ့ၢ်မၤတၢ်လဲၤ လဲၤထီၣ်ဆူ ပဘျဲ, ဒီး နၤဒ်ယကိး ယမၢနၤဟဲတဘူၣ်တကွဲနီတမံၤ ဟဲပှဲၤခံလံ, ပှၤဒၢးဖျၢၣ်ပှၤဖိသၣ်အါမးန့ၣ်, ဘၣ်ဒီးအမိၢ်ကအိၣ်အါက့ၤနီၤ, ဆ့ၣ်နီၤဆ့ၣ်နီၤ, ဒီးတမ့ၢ်ဘၣ်ဝဲ, ဆိကမိၣ်ဒီးယဟဲ အိၣ်ကိးဝဲနဒ့မုၣ်ဒ်မ့ၢ် နအဲၣ်က့ၤဧါန့ၣ်မး, ကိးသု မုၣ်ကနီၤဖိသၣ်ခွါဒီး ဘၣ်အိၣ်ကိးလိာ်သးမး ဒီးမ့မ့ၢ်ကန့ၣ်ဂ့ၤလံနီၤ, ယကတဲလိာ်ကွဲးဒၣ်ဒ့မုၣ်ထံနီၤ, ဒီး နီၢ်က့, ကလၢဝဲနအိၣ်တဂၤလီၤဧါ, နအိၣ်ဆူၣ်အိၣ်ချ့လီၤဧါ. တဘၣ်မၤနီတမံၤမး အိၣ်ဆူၣ်အိၣ်ချ့လီၤမး. ဒ်သိးလၢနတဲအသိးမးနီၤဒီး ယကွၢ်ဒ်ဒီး နဒိၣ်တၢ်မၤခံခံလၢဒိၣ်တၢ်ဖးဂ့ၤဒီး ယကွၢ်ဒ်ဘၣ်ဒီးနအိၣ်ဆူၣ်အိၣ်ချ့ ဒ်သိးလၢနတဲလီၤနီၤဘၣ်ဒီးနီၤ. ဒီးတၢ်တနံၤနဟဲဒၣ်လီၤဆီဒိၣ်မးလဲၣ်, နတၢ်လိၣ်တၢ်တဲအိၣ်မံၤမံၤဟီဧါ. မ့ၢ်အိၣ်ဒီးတဲသ့. ပှၤ ကတဲနၤကီကီ, တတဲဝဲကီကီ, ယဆိကမိၣ်ဒီးဟဲတၢ်တနံၤညါအံၤ, ဒီးယပျဲၢ်ခံဂၤဒီး အလီၤတိၢ်လီၤဆီလီၤမး, ယကတဲနၤလိၤလိၤ မ့ၢ်နကနၣ်မုာ်မုာ်သ့ၣ်ညါဘၣ် ယကစးဝဲနၤတစဲးဖိမး, မ့ၢ်နဒီးအိၣ်လံဧါ. ပအိၣ်ဒၣ်ဖးယံာ်ဖးယီၤလံမး, ပဒီးတအိၣ်နီတဂၤဒံးမး, နမ့ၢ်ဘၣ်သးဟဲစးဒီး စးန့ၢ်မး, စးအဲၣ်န့ၢ်ခဲလၢာ်လီၤ. နဟဲဒၣ်အံၤဖးယံာ်ဖးယီၤ, နဟဲစးအဲၣ်ယဒ့မုၣ်တမံၤလၢ်, နသးပှၢ်လံ နကသ့ၣ်ညါလီၤ နသူၣ်နသးယၤ, နကွၢ်လီၤကွၢ်နသးန့ၣ် နသးပှၢ်ဖးဒိၣ်ညါလံ, တၢ်န့ၣ်နမၤတၢ်ကဲဒံးက့ဧါ. ဒီးပျဲၢ်, တၢ်တနံၤညါအိၣ်ပှၤဒူပှၤလဲၤလဲၤဒ်လဲၣ်, ပှၤတဲပှၤအဂ့ၤတအိၣ်နီတထံၣ်ဒီး တဲလၢယသးပှၢ်လဲၤလဲၤ မ့ၢ်ယသးပှၢ်ဖးဒိၣ်ယၤနကွၢ်. နသးပှၢ်ဒိၣ်ဒိၣ်ဘၣ်တစဲးပံလီၤ. တစဲးပံလီၤလံ. နမၤဂၤလီၤလံ မုၢ်ကီၢ်န့ၣ် ယနၢ်ဟူလံအတဲယၤန့ၣ် နတလိၣ်လံယၤလီၤဝဲ ယသ့ၣ်ညါလံ. အတဲယၤမုၢ်ကီၢ်န့ၣ် ယသးပှၢ်န့ၣ် နထံၣ်ယၤ, အတဲနၤယၤဖးဒိၣ်ညါ, အတလိၣ်ဘၣ်တနံၤဘၣ်ဒီး ဘၣ်ပျၢ်သဒါမုၢ်နံၤနၤ တလိၣ်ဘၣ်. ဘၣ်ဆၣ်ဒီးနၤလၢယၤမ့ၢ်ယၤ, ပကစးဝဲတထံၣ်လီၤ, ပကစးဝဲထံၣ်လီၤ မ့ၢ်ဘၣ်ဘၣ်နၤယၤပက့ၤအီၤမ့ၢ်ယၤ. ဒီး နီၢ်က့အနီၢ်မုၣ်ဧၢဒီး နကွၢ်ယၤအံၤဒုး ယသးပှၢ်ဖးဒိၣ်ညါလံဧါ. သးပှၢ်လံ, နဟဲဃ့စးအဲၣ်ယဒ့မုၣ်ဒံးဧါ, နကွၢ်လီၤကွၢ်နသးန့ၣ် နသးပှၢ်ဖးဒိၣ်လံ, နကသံလီၤ. ယကဟဲအဲၣ်နၤဘၣ်, ယကဟဲအဲၣ်နၤလၢယဒ့မုၣ်ဘၣ်. တခံလိၣ်ဟဲလၢၤဘၣ်, ယဟဲအဲၣ်နၤလၢယဒ့မုၣ်တကဲဘၣ်. က့ၤက့ၤကွံာ် အဝဲယဆံၣ်သံ, မၤဒ်လဲၣ် အူပျဲၢ်, ဒီးပှၤတဲပှၤမီၢ်န့ၣ် ပှၤနီၢ်ကံၣ်ဘၣ်ဒီး အိၣ်ဘူၣ်လၢၤဝဲနီၤ, အိၣ်ဒီးဒ်သိးလၢပှၤတဲအသိတအိၣ်မံၤန့ၣ်, မ့ၢ်ဧါ, ပ့ၢ်ဝဲကက့ၤလီၤ, မၤဘၣ်နီၢ်ကံၣ်ဒီး ဝဲနီၢ်ဒူယၤဒီး ပှၤပ့ၢ်ဝဲက့ၤလီၤ, ဒ် အူပျဲၢ် အူပျဲၢ်, မ့ၢ်ယကစးဝဲနၤတၢ်တမံၤ, ဒီး ယၤဒီးယသ့ၣ်ညါသးမး ယဒိတၢ်ပိာ်ခွါတဂ့ၤ ညါပှၢ်လီၤမ့ၢ်ယၤ, ဒ်သိးလၢယကဒိတၢ်ကဂ့ၤဝဲန့ၣ် နဃ့ကူဃ့ပာ်ယၤဘၣ်နီတမံၤဧါ. ဘၣ်ဝဲသရၣ် ညီညီလီၤ. ဒီးဘၣ်မၤယၤလီၤ. နချီထံချီလၢကလါ လီၤ ချီထံချီ, မ့ၢ် ပဘၣ်နဖူလီၤလၢထံချီပူၤန့ၣ်, လၢထံချီပူၤန့ၣ်, မ့ၢ် နဟးက့ၤထီၣ်န့ၣ် မ့ၢ်မ့ၢ်ဒီး ကလီၤဝါတဂၤအံၤလီၤ. အဘ့ၣ်လီၤကျိၤဒ်ဝါပိဒ်ဂီၤလီၤ. ဝါပိလီၤဝဲ. အလိညါလိညါတဲ, ဟ့, လိညါသ့ဧါ, လိညါဝဲ, လိညါဘၣ်န့ၣ် ဖုအထံချီပူၤဒ်ယသံဝဲလီၤ. နၤဒ်နကူသံယၤတတဲလီၤ ပှၤမၤတဂ့ၤမၤတဂ့ၤတပၣ်ဘၣ်တၢ်ဂၤန့ၣ်, ပျဲၢ်, ပှၤနဃ့ကူယၤဒီးအလိညါဘၣ်, တၢ်ဆၢကတီၢ်တအိၣ်လၢၤဘၣ်, မုၢ်ဘၣ်လီၤတၢ်ခံးလီၤလံ, အအံၤန့ၣ်, ယဆိကမိၣ်ဟ့ၣ်ကူယၤလၢအသီတမံၤလီၤတဘၣ်ဧါ, ဘၣ်မၤဒ်လဲၣ်, ဘၣ်မၤဒ်လီၤ. နကအဲၣ်တန့ၢ်ဘၣ် နလဲၤထီၣ်မံဝံၤလီၤ. လဲၤထီၣ်မံအီၤ, မ့ၢ်, လိညါလိညါ, ယဘၣ်လဲၤထီၣ်ဒ်လဲၣ်, ပှၤကသ့ၣ်ညါယၤမး, သ့ၣ်ညါဘၣ် ယကဟ့ၣ်ကူၣ်နၤ လဲၤထီၣ်မံဒ်သိး ဆီထီၣ်ဟံၣ်လၢမုၢ်နၤဃီန့ၣ် ဒီး တမ့ၢ်ဝဲပျဲၢ်, ဆီဒီးတၢ်ခံးလံအတထီၣ်ဘၣ်ဒၢးပူၤလၢၤဘၣ်, မၤလၢအသီတလိၣ်န့ၣ်ဧါ, လၢအသီတခါ, မၤလၢအသီတခါတဟ့ၣ်ကူၣ်နၤတဘၣ်လၢၤဘၣ်, ကန့ၣ်ဧါ, မ့ၢ် အတမ့ၢ်ဘၣ်ပျဲၢ်ဒီး နပိာ်ယခံဒီး ယဆိကမိၣ်ကဆၢသၢဝဲနၤဒီး မၤမ့ၢ်ထံဆး ဆိကမိၣ်နီတကွဲးဒီး, ဒ်သိးလၢအဝဲ ယကဘၣ်မၤဒ်လဲၣ် နဆိကမိၣ်ဝဲဒၣ်, ဆိကမိၣ်လၢသီတကွဲးဒီး, လၢကဲန့ၣ်ခီန့ၣ် နလဲၤထီၣ်ဒ်သိးသၣ်မံညီၤဝံၤဧါ, အီၤဒ်သိးသၣ်မံညီၤန့ၣ်နီၤ, မ့ၢ်, လဲၤထီၣ်ဒ်သိးသၣ်မံညီၤမး, ခဲအံၤနလဲၤကိးအါ ခဲအံၤန့ၣ်, ဒ်သိးအါဝဲဒီး ဘၣ်သ့ၣ်ပှၤဆိကမိၣ်နၤလၢသၣ်မံညီၤ, အီၤ ကဲန့ၣ်ဧါ, ပှၤနတၢ်ကူၣ်ဂၢ်ကဲနၤကဲနၤ, ယမ့ၢ်လဲၤထီၣ်မ့ၢ်သီၣ်ကဒံကဒါဒီးနီၤ, အဝဲမ့ၢ်ကိးဃါယၤဒံးဒီး ယကိးဒ်သိးသၣ်မံညီၤဘျီ ကဆိကမိၣ်ယၤသၣ်မံညီၤဘျီ, ကနၤကနၤတၢ်ကူၣ်ဂၢ်အံၤ, မ့ၢ်ယဲန့ၣ် ပကလဲၤဃီနီၤ, လဲၤ. ဒီးမ့မ့ၢ်ယဲန့ၣ်, ပျဲၢ်, ပဟဲတုၤလၢဒဲမဲာ်ညါန့ၣ်, နအိၣ်ခိးယၤဖဲအံၤအီၤ, ယကလဲၤထီၣ်မံ, အပျဲၢ်မုၢ်ဒံးနၤဝဲ, အိၣ်ခိးယၤအီၤ. မနၤသီၣ်လီၤန့ၣ်, မုၢ်ခဲတဟါလၢယုၢ်ဒိၣ်အံၤ မၤသီၣ်တၢ်လီၤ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 , ထံၣ်ကွၢ်ဝဲယၤခးက့ၤဝဲဒၣ်ယုၢ်ဒိၣ်အံၤ, မ့ၢ်နီၢ်ပျါ ပကသ့ၣ်ညါယၤ, ယပျဲၢ်မၢယကိးဒ်သိးသၣ်မံညီၤမုၢ်, ယဘၣ်ကိးဒ်သိးသၣ်မံညီၤ, သးမံညီၤ, သးမံညီၤ, သးမံညီၤ. ဟ့ၣ်ဒီး, မုၢ်ဂၤတၢ်ခံးဒီးကိးဒီး, ကဲမ့ၢ်သၣ်မံညီၤကိးဒီး လီၤဂာ်သၣ်မံညီၤကိးသီၣ်ဒိၣ်ဒိၣ်အကိးမး သးမံညီၤ သးမံညီၤယၤလီၤ, ယကလဲၤဒ် ဟးတၢ်အံၤဒီးမး, ဒ်လဲၣ်, ကလဲၤဒ် ဟဲမနၤန့ၣ် စံၣ်တဂ့ၤ, အိၣ်ခိးဒိ, အိၣ်ခိး, စံၣ်တဂ့ၤ, မနၤလဲၣ်, မုၢ်ဂၤတၢ်ခံးထီၣ်ဒၢးပူၤ, ယၤလီၤ ယၤလဲၣ်, စီၤဘီန့ၣ်ထီၣ်ဒၢးပူၤ, နတကိးတၢ်ဂဲၤတၢ်, နဟဲထီၣ်မၤမး, ဒီး ယဆိကမိၣ် ယကဒၢအူဝဲ မီၢ်ထူစဲးဘၣ်, နမ့ၢ်ခွဲးတအိၣ် မ့ၢ်စံး မ့ၢ်စံး, ယမ့ၢ်စံးန့ၣ် အိၣ်ဝဲဒီးနဟဲထီၣ် နသီၣ်သဲးနဟဲထီၣ်ဒ်သိးပာ်ဟုၣ်တၢ်ဘျၣ်တၢ်ယၤလီၤ, ဒီး ဆိကမိၣ်ဒီးတဲဝဲနၤတဘူၣ်ဘၣ်မး ပျံၤနၤက့ၤဒီး ဆိကမိၣ် နမ့ၢ်စံးမ့ၢ်အိၣ်ဟ့ၣ်အီၣ်ပှၤထံၣ်မး, ယမ့ၢ်စံးန့ၣ်အိၣ် နဟဲထီၣ်ဒီးလၢခံကိးတၢ်ယဲ, မုၢ်ကီၢ်န့ၣ် ယမ့ၢ်ခးနၤလၢကျိန့ၣ်ဝံၤလံနီၤန့ၣ် နကဝံၤလၢဒၢးပူၤအံၤ, အမ့ၢ်မး အမ့ၢ်မးနတဲန့ၣ် ထံဆးလံ, ဒီး ကမၣ်လံမး ယဆိကမိၣ်ဒီး ယကဒၢအူဝဲမီၢ်ထူနီတစဲးဘၣ်, နမီၢ်ထူဝဲလဲၣ် ဒုးန့ၢ်ယၤဒံး, မီၢ်ထူန့ၣ်ဧါ, မီၢ်ထူခါမ့ၢ်လဲၤအလီၤတဲာ်လံခါန့ၣ်, နတၢ်ဆိကမိၣ်တလိၤဘၣ် နကဘၣ်အိၣ်တမံၤလီၤ, အလိၤ အလိၤ အလိၤ, ယၤပှၤညီပှၤယိၤပှၤဘျၢလီၤမး, တမ့ၢ်ယထီၣ်ဟုၣ်တၢ်ဘၣ် ယဆိကမိၣ်ကဒၢအူဝဲယ တမုၢ်တစဲးဖိမး, တလိၣ်နီတမံၤဘၣ်, လၢမ့ၢ်လၢမ့ၢ်န့ၣ် အိၣ်ဟ့ၣ်နၤမုၢ်ဘၣ် နမိၢ်ပၢ်ဘၣ်, လၢခံလၢမ့ၢ်ဟဲထီၣ်ဒီးကိးတၢ်ယဲ နဟဲထီၣ်ဒီးဟုၣ်တၢ်ဘျၣ်တၢ်ယၤန့ၣ်တပ့ၢ်ဘၣ်, အသ့ၣ်အဘျီခဲအီၤ ပကခးဝဲနၤလၢကျိလၢဝါဒီး, ဟဲထီၣ်မၤကန့ၣ်ဂ့ၤ လၢခံဟဲကိးတၢ် နမ့ၢ်ဟဲန့ၣ် နဟါ ဒီး ကၠီခံ, ဝံသးစူၤနီၤ, တၢ်ယဟဲကမၣ်ဝဲလံဒီး ယဆိကမိၣ်, ယဃ့ဝဲနမုၣ်ခွဲးလိၣ်ကတိၤဒီး အဝဲနတဲတအိၣ်ဘၣ်ဘျီဒီး, နမ့ၢ်ကဲယကက့ၤနီၤ, ယကက့ၤလီၤကၠီခံ ပှၤဝဲအံၤ, တၢ်ကူၣ်တလိၤဧါအိၣ်တမံၤလီၤ. ဟဲထီၣ်တသီၣ်တသဲဧါ အပူၤကွံာ်န့ၣ် ဟဲကိးတၢ်မးမးလီၤ ယဟဲတကိးတၢ်ဒီး, တၢ်ကူၣ်တလိၤဧါ ပှၤညီယၤအံၤ, မၤလၢဝဲလၢခံန့ၣ် ယကခးလၢကျိဒံး, ပှၤညီ အတမ့ၢ်ဘၣ်, ညါနၤလံ, ဒီးနမၢယလဲၤထီၣ်ယကိးမးဒ်သိးလၢသၣ်မံညီၤန့ၣ်ဒီး, အသ့ၣ်ညါယၤကၢ်လီၤ. ဒီးနကိးအံၤလီၤ. ယကိးမး သးမံညီၤ, သးမံညီၤ, သးမံညီၤ ယန့ၣ်မး. အမ့ၢ်ဘၣ် နဘၣ်ကိး, နဘၣ်ကိးယၤ, နဘၣ်ကိးမး, ယန့ၣ်ဧါ, အီ မၠၣ်, မၠၣ် ယန့ၣ်, မ့ၢ်ကန့ၣ်ကမၣ်သ့ဝဲန့ၣ်, ကမၣ်ဝဲ, အလိၣ်လၢယၤဖိမ့ၢ်န့ၣ်, မ့ၢ်လိၣ်နၤဝဲပချုးဝဲနၤန့ၣ်, ဒ်လီၤဒ်လီၤ အိၣ်ဘူးဘၣ်ဒ်လီၤ.